ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီတနံၤညါအံၤ, လါမ့ၤ 12 သီ 2026 ဟါလီၤခီ တၢ်ကစီၣ်တၢတဘိန့ၣ်လီၤ. ကတဲတၢ်ဂ့ၢ်တခါ ယကတဲဘၣ်ဃးလၢအံၣ်စရ့လးလီၤမ့ၢ်နီၤ, ယထၢဖှိၣ်ဝဲဒၣ်အံၣ်စရ့လးတၢ်ဂ့ၢ်တၢ်ကျိၤ အိၣ်ဝဲဒၣ်တဘျုးထံၣ်ညါ ဘၣ်ဃးလၢအံၣ်စရ့လးမ့ၢ်နီၤ, ဒီး Hezbollah တၢ်ဒုး, ဒီး EU ဒီးအမဲရကၤ တၢ်ဘၣ်ထွဲဘၣ်ဃးသ့ၣ်တဖၣ်န့ၣ်မ့ၢ်နီၤ. ဖဲမုၢ်ကအုန့ၣ် အဝဲသုကထံၣ်ဝဲဒၣ်လၢယဒုးနဲၣ်ဝဲဒၣ် video တခါနီၤ, ယကက့ၤသုကဒါက့ၤသု သုကကွၢ်ဝဲဒၣ်ထံထံနီၤ, အဝဲအံၤလၢ video တခါအံၤန့ၣ် ဘၣ်တၢ်ပာ်ဖျါလၢ ပှၤအံၣ်စရ့လးဖိလီၤနီၤ, မ့ၢ်ပှၤ Jew ပှၤအံၣ်စရ့လးတသ့ၣ်ညါဘၣ်, ပှၤလၢအအိၣ်ဝဲဒၣ်ဖဲဖဲန့ၣ်လီၤ, ဒီးဒိဝဲဒၣ်လၢကဘီယူၤပျီလၢအမ့ၢ်ဝဲဒၣ် Ben Gurion နီၤ ကဘီယူၤပျီ Ben Gurion န့ၣ် ကဘီယူၤပျီလၢ international airport လၢအံၣ်စရ့လးအတၢ်, ဒီးတၢ်လၢ international airport မ့ၢ်အကဲဝဲဒၣ် ကဘီယူၤ passenger သ့ၣ်တဖၣ်အကဘီယူၤပျီမ့ၢ်နီၤ, Ben Gurion န့ၣ် အတမ့ၢ်သုးကဘီယူၤပျီဘၣ်, တမ့ၢ်သုးလီၢ်ခၢၣ်သးဘၣ်. ဘၣ်ဆၣ်သနာ်က့ တဝဲဒၣ်မုၢ်မဆါတနံၤညါန့ၣ် တဝဲဒၣ် ခဲခဲအံၤန့ၣ် မ့ၢ်သုးကဘီယူၤဧါ မ့ၢ်အဝဲကဘီယူၤ passenger ဧါန့ၣ် အအိၣ်ဖှိၣ်ဖဲန့ၣ်တပူၤဃီလီၤ. ဒီးလီၤဘၣ်ယိၣ်နီၤ, မုၢ်တကိးသ့ၣ် လီၤဘၣ်ယိၣ်ဒိၣ်မး လီၤဘၣ်ယိၣ်ယဲလီၤန့ၣ် ပကတဲနီၤသး, ဒီးခဲန့ၣ် သုမ့ၢ်ကွၢ်ဝဲဒၣ်ဖဲန့ၣ် သုပာ်သူၣ်ပာ်သးဒ်န့ၣ် အ zoom ဝဲဒၣ်န့ၣ်န့ၣ် ကဘီယူၤလၢအကဲဝဲဒၣ် စ့ၣ်ယီၤတရၢန့ၣ် အမဲရကၤသုးကဘီယူၤ ဒီးအံၣ်စရ့လးသုးကဘီယူၤ ပၣ်ဃုာ်မ့ၢ်နီၤ, သနာ်က့န့ၣ် အအါန့ၣ်အါဝဲဒၣ်လၢအမဲရကၤတၢ်နီၤ, မ့ၢ်ကဘီယူၤဘိသိ ကဘီယူၤတၢၤလီၤမ့ၣ်ပိၢ် ကဘီယူၤခးတၢ်အိၣ်ဆိးဖဲန့ၣ်လီၤနီၤ, အိၣ်ဖှိၣ်အသးဖဲ international ကဘီယူၤပျီန့ၣ်လီၤ. ဒီးတမၤသးကြီကြီဘၣ် တမူတကိးသ့ၣ်ဒီး ဘၣ်မနုၤဃိလဲၣ် တၢ်အံၣ်စရ့လးဃီဒီးအကီၢ်ဒီးတမ့ၢ်အလဲၢ်ဘၣ်န့ၣ်, အကီၢ်ဆံးယဲလီၤအဃိန့ၣ် အတၢ်လီၢ်တၢ်ကျဲတအိၣ်ဝဲဒၣ် ကဘီယူၤပျီ တအိၣ်ဝဲဒၣ်ဒီဒူၣ်ဒီထၢလၢက ပာ်လီၤလီၤဆီဆီဝဲဒၣ်သုးကဘီယူၤပျီသ့ၣ်တဖၣ်န့ၣ် သုးကဘီယူၤအလီၢ်ဘၣ်မ့ၢ်နီၤ, အတၢ်အိၣ်တအိၣ်ဘၣ်ဆၣ်သနာ်က့ အလိၣ်ဘၣ်ဝဲတၢ်လီၢ်အလဲၢ်န့ၣ် အတၢ်န့ၣ်န့ၣ်ဟီဒ်န့ၣ် ခဲခဲဒုးဟဲပာ်လီၤဝဲဒၣ်ဖဲ Ben Gurion ကဘီယူၤပျီဖဲန့ၣ်န့ၣ်လီၤ. ဒီးကဲနီၤ အဝဲအံၤတဂၤနာ်က့ လဲၤပာ်ဖျါထီၣ်ဒီးဝဲကဲကဲန့ၣ်နီၤ ပှၤဒိတၢ်တဂၤ မ့ၢ်ပှၤမၤတၢ်ကစီၣ်ဖိဧါ မ့ၢ်ပှၤကမျၢၢ်ဖိရှဲလီၤဧါ, တကဲယဆိကမိၣ်သးကဘၣ်မ့ၢ်ပှၤမၤတၢ်ကစီၣ်လီၤနီၤ, တသ့ၣ်ညါလီၤတံၢ်ဘၣ် သနာ်က့ဒီးဟဲလီၤဖျိးဝဲတၢ်ကစီၣ်လၢခံန့ၣ် အဝဲသ့ၣ်လဲၤ လၢခံန့ၣ် အဝဲသ့ၣ် delete ဝဲမ့ၢ်နီၤ, delete န့ၣ်တန့ၢ်ဘၣ်မ့ၢ်လၢ အဝဲလဲၤ spread သးလၢတၢ်ကစီၣ်ပူၤလၢ social media ပူၤလံ ဒီးတဲဝဲဒၣ်ကဲကဲအံၤနီၤ, လၢ RAMB မ့ၢ်နီၤ open source intel ပာ်ဖျါဝဲဒၣ်ကဲကဲအံၤ, ဒီးတၢ်လၢအံၣ်စရ့လးဟီဒ်န့ၣ် အဝဲသ့ၣ် မ့မ့ၢ်လၢအပှၤထံဖိကီၢ်ဖိကမျၢၢ်ဖိန့ၣ် အဝဲသ့ၣ်တဟ့ၣ်အခွဲးလၢ ကဘၣ်ရှဲဘၣ်ဃးလၢသုးတၢ်ဟူးတၢ်ဂဲၤ သုးတၢ်ဒုးတၢ်ယၤဘၣ်. ဘၣ်ဆၣ်သနာ်က့တၢ်တခါဒီးဟဲဖျိးဝဲဒၣ်ဒ်န့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢအဝဲသ့ၣ်အဂီၢ်ဘၣ်မနုၤအဃိလဲၣ်န့ၣ်နီၤ, ဘၣ်ယိၣ်လၢ Iran ကခးဃီဒီး မျိာ်ကခးဃီဒီး drone လၢအဝဲသ့ၣ်မ့ၢ်ခးလီၤဒီးသးသီတဘျီမ့ၢ်နီၤ, ဖဲခဲခဲအံၤဒုးတခးဘၣ်ဒ်သိးပတဲန့ၣ်, အဒိအဝဲသ့ၣ်မ့ၢ်ခးဒီးသီတဘျီန့ၣ် Iran ကခးဝဲဒၣ်သ့သ့န့ၣ်လီၤ. ဒီးအနီၢ်ကီၢ်န့ၣ် တၢ်လၢကဘီယူၤပျီဒ်သိးပတဲ တၢ်လၢတၢ်ဒုးမ့ၢ်န့ၣ် ကဘီယူၤပျီတၢ်ဆါဟံၣ်အကၠိန့ၣ် တၢ်တဘၣ်ခးအီၤဘၣ်နီၤ, အဝဲဒၣ်ကဘီယူၤပျီလၢအဝဲဒၣ် international ကဘီယူၤပျီနီၤ, တမ့ၢ်ဝဲဒၣ်လၢသုးကဘီယူၤပျီဘၣ်န့ၣ် နခးတန့ၢ်ဘၣ်. မ့မ့ၢ်လၢ military base အီၤန့ၣ် အဝဲသ့ၣ်ခးဝဲဒၣ်သ့ ဒီးမ့မ့ၢ်လၢတၢ်လီၢ်ကဲအီၤဒ်န့ၣ် နခးတသ့ဘၣ်. ကဲ ခဲကအုအဒိနီၤ Iran မ့ၢ်ခးဘၣ်ဖုးဝဲဒၣ် အ Ben Gurion ကဘီယူၤပျီတတီၤန့ၣ် ဒီး Iran န့ၣ် ကတဲဘၣ်ဖုးဝဲဒၣ်လၢအဝဲအံၤ ကဲ ဖဲန့ၣ် UN ကတဲဝဲဒၣ်လၢ နလဲၤခးဝဲဒၣ် international ကဘီယူၤပျီလၢကဲဝဲဒၣ် Ben Gurion န့ၣ်တသ့ဘၣ်. ဒီးဖဲန့ၣ် Iran ကတဲဝဲတသ့ဒီးကၠီလီၤ အဝဲန့ၣ် သုထံၣ်ဧါ အဝဲ သုးကဘီယူၤအိၣ်ဒၣ်ဖဲန့ၣ်တဘ့ၣ်တဘ့ၣ်ဒီး အမဲရကၤတၢ်ယီၤ အံၣ်စရ့လးတၢ်ယီၤ ဒီးတၢ်စုတၢ်ကဝဲၤဖဲန့ၣ် ပဘၣ်ခးဝဲသုနီၤ. အဃိန့ၣ် ကကဲထီၣ်ဝဲတၢ်ဘၣ်ယိၣ်ဒ်န့ၣ်ဘၣ်ဖုးလီၤ. လၢတၢ်ဟး share ဝဲဒၣ် video ခါမ့ၢ်နီၤ. ဒီးမ့ၢ်တ share video ဘၣ်ဒီး အဝဲတၢ်ဟူးတၢ်ဂဲၤသ့ၣ်တဖၣ်န့ၣ် လၢတၢ်ကစီၣ်ပူၤန့ၣ် တပျဲတလီၤညီညီဘၣ် တလီၤကရီဘၣ် မ့ၢ်တၢ်ဘံၣ်တၢ်ဘၢလၢအံၣ်စရ့လးအဂီၢ်န့ၣ် ပာ်ဝဲဒၣ်လၢ top priority လီၤ. ဘၣ်ဆၣ်န့ၣ် ပှၤလဲၤ share ဝဲဒၣ်ဒီး ပထံၣ်ဘၣ်ဝဲဒၣ်ဒ်န့ၣ် ဒီးတမၤသးကရီဘၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဒီး ပတဲဝဲဒၣ်ကဲတစဲးဖိ ဖဲမဟါကတနံၤ တၢ်ကစီၣ်ပာ်ဖျါဝဲဒၣ်လၢ Netanyahu တဲဝဲဘၣ်ဃးလၢ ဆူမဲာ်ညါနီၤ, ကဲ ဆူမဲာ်ညါန့ၣ် အံၣ်စရ့လးန့ၣ် ကမၤလီၤစှၤဝဲဒၣ်တၢ်မၤစၢၤ, ခီပညီကမၤလီၤစှၤဝဲဒၣ်တၢ်မၤစၢၤလၢအဟံးဝဲဒၣ်လၢအမဲရကၤအိၣ်မ့ၢ်နီၤ. ဘၣ်မနုၤဃိလဲၣ် တနံၣ်ဒီးတနံၣ် တထၢဒီးတထၢန့ၣ် အဝဲအံၣ်စရ့လးဒီးအမဲရကၤန့ၣ် အဝဲသ့ၣ်အိၣ်ဝဲဒၣ်ဒီး contract အိၣ်ဝဲဒၣ်ဒီးလံာ်ဃံးဃာ်လၢ တၢ်မၤစၢၤလိာ်သး တၢ်ဒိၣ်စိဒိၣ်မုၢ်လၢကျိၣ်စ့သ့ၣ်တဖၣ်န့ၣ်မ့ၢ်နီၤ. အဃိသတးဒီး တၢ်စုတၢ်ကဝဲၤမ့ၢ်ဂ့ၤ စ့မ့ၢ်ဂ့ၤလၢအဝဲဒၣ်အံၣ်စရ့လးန့ၢ်ဝဲတၢ်မၤစၢၤလၢအမဲရကၤန့ၣ် စးထီၣ်ခံထိတဆံ တမ့ၢ်ခဲခဲ ပတတဲ2018 မ့ၢ် ဘၣ်ဆၣ်န့ၣ် လၢအနံၣ် 10 တီၢ်န့ၣ် 2018 ဒီးခဲခဲ 2026 မ့ၢ်ညါ ဆူမဲာ်ညါခံနံၣ်လီၤ. လၢတနံၣ်တနံၣ်န့ၣ် အဝဲဒၣ်အံၣ်စရ့လးန့ၣ် ဒိးန့ၢ်ဝဲဒၣ်စ့လၢအမဲရကၤ dollar န့ၣ် အကကွဲၢ်3800 အကကွဲၢ်နီၤ, တမ့ၢ်လၢတနံၣ်န့ၣ် 3800 ကကွဲၢ်တမ့ၢ်ဘၣ်နီၤ, အကကွဲၢ်လၢ3800 each year မ့ၢ်နီၤ, annually န့ၣ် န့ၢ်ဘၣ်ဝဲဒၣ်ဒ်န့ၣ်, လီၤဆီဒၣ်လၢသုးတၢ်ဒီသဒၢတၢ်စုတၢ်ကဝဲၤတၢ်ပီးတၢ်လီသ့ၣ်တဖၣ်မ့ၢ်နီၤ, ဒီးတနံၣ်ဒၣ်ဝဲစုန့ၢ်ဘၣ်ဝဲထဲထဲန့ၣ်ဒီး ခဲကဲဆူမဲာ်ညါန့ၣ် တၢ်ရ့အါန့ၢ်လၢၤဘၣ်, ဒီးကဲမ့ၢ်ဝံၤန့ၣ် တဲဝဲဒၣ်အံၣ်စရ့လးကထိၣ်ထံကၠီၤထံဝဲဒၣ် တၢ်ရ့လိာ်မုာ်လိာ် တၢ်ဖီၣ်လိာ်စု တၢ်ဒိၣ်စိဒိၣ်မုၢ်ဒီးအမဲရကၤလၢဆူမဲာ်ညါန့ၣ် ကြၢးဟံးအမဲရကၤတၢ်မၤစၢၤထဲလဲၣ်, မ့ၢ်ဘၣ်မၤစၢၤလီၤဧါ, မ့ၢ်ဘၣ်မၤအါထီၣ်ကဒီးဧါနီၤ, လၢ လၢတၢ်အိၣ်သးဒ်ဖီခိၣ်ဒီးနမၤစၢၤလီၤဒီး တမ့ၢ်တၢ်ဆံးဆံးန့ၣ်လၢအဂ့ၤဘၣ်. အဃိန့ၣ် နမ့ၢ်ကွၢ်ဃဲၤဃဲၤန့ၣ် အံၣ်စရ့လးန့ၣ် ပှၤအိၣ်ဒီး လီၤတံၢ်လီၤဆဲးန့ၣ် အိၣ်ဒီးအမဲရကၤလီၤ. ဒီးအိၣ်ဒီးအမဲရကၤမးန့ၣ် ဘၣ်မ့ၢ်လၢ Donald Trump ဂၤမးလီၤ. လၢအဂုၤအဂၤန့ၣ် အိၣ်နာ်က့န့ၣ် တထဲန့ၣ်ညါဘၣ်. သနာ်က့ဒီး တဲဝဲဒၣ်လၢအနံၣ် 10 contract အဝဲသ့ၣ်ဒုးဃံးဃာ်တၢ်မ့ၢ်တလၢန့ၣ် တဲဝဲဒၣ်အံၣ်စရ့လးန့ၣ် ကဂုာ်ကျဲးစၢးဝဲဒၣ်ဒ်သိးလၢကမၤလီၤစှၤ ကဟံးဘၣ်ဝဲဒၣ်တၢ်မၤစၢၤလီၤစှၤဝဲဒၣ်လၢအမဲရကၤန့ၣ်လီၤ. ဒီးကလဲၤဟံးမုာ်ဝဲဒၣ်လၢသ့ၣ်ညါဝဲဒၣ် အကစၢ်တဂၤအိၣ်တဂၤဒီးတၢ်နာ် ဘၣ်ဆၣ်သနာ်က့ဒီး တဲဝဲဒၣ်ဒ်န့ၣ်မ့ၢ်နီၤ သ့ၣ်ညါဘၣ်နီၤ လၢတၢ်ကစီၣ်တဲဝဲဒၣ်ဒ်န့ၣ် ကဲဖဲဖဲအံၤန့ၣ် သမူသကိးသ့ၣ် နကထံၣ်ဝဲဒၣ်လၢတၢ်တဂၤဟဲကၠီၤဝဲဒၣ်ဒီး တၢ်တခါန့ၣ် ပှၤတ့ဝဲထီၣ်လၢ AI လီၤ အဝဲသ့ၣ်ရှဲပၠးဝဲဒၣ်မ့ၢ်နီၤ ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ထဲတၢ်တနံၤညါအံၤန့ၣ် သမူသကိးသ့ၣ် အံၣ်စရ့လးခးဝဲဒၣ်တၢ်လၢ Lebanon လၢအကဲဝဲဒၣ်တၢ်လီၢ်ဟီၣ်ကဝီၤလၢကိးဝဲဒၣ် Nabatieh နီၤ Nabatieh န့ၣ် အဝဲ ဖဲဖဲန့ၣ် အဝဲသ့ၣ်ခးလီၤအသးဒီး ထဲဒၣ်ပှၤ Lebanon နီၤ Lebanese န့ၣ် သံဝဲဒၣ် 50 ဘျဲၣ် ဒီးမ့မ့ၢ်လၢအံၣ်စရ့လး IDF သုးန့ၣ် သံဝဲဒၣ်တဂၤ လၢအဘၣ်ဝဲဒၣ်ဒီး Hezbollah FPV drone နီၤ drone မ့မ့ၢ်လၢအံၣ်စရ့လးန့ၣ် တဲဝဲဒၣ်ခဲခဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢအသူဝဲဒၣ် ပကိးဝဲဒၣ်လၢ phosphorus white မ့ၢ်နီၤ phosphorus white န့ၣ် အကဲဝဲဒၣ် ဂာ်ကမူၣ်တကလုာ်လၢအအၢဒိၣ်မး ဒီးတၢ်တြီဝဲဒၣ်လၢတၢ်တဘၣ်သူအီၤဘၣ်. ဘၣ်ဆၣ်သနာ်က့ဒီး အဝဲတဲဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ အံၣ်စရ့လး IDF ကဘီယူၤတၢၤလီၤမ့ၣ်ပိၢ်မ့ၢ်ဂ့ၤ drone မ့ၢ်ဂ့ၤ လဲၤခးဒၣ်န့ၣ် အဝဲလဲၤတၢၤလီၤဃုဝဲဒၣ်ဒီး phosphorus white မ့ၢ်နီၤ တခါအံၤ သုကွၢ်ဝဲဒၣ်ဖဲနီၤ အကွဲးဝဲဒၣ် phosphorus white နီၤ ဒီးအဝဲန့ၣ်မ့ၢ်ဝဲဒၣ်ဂာ်တကလုာ်လၢအဝဲ တၢ်တြီအီၤ တၢ်တြီအီၤလၢ international လၢ UN တြီဝဲဒၣ်လၢသူတန့ၢ်ဘၣ် ဘၣ်မနုၤဃိလၢနမ့ၢ်ခးန့ၣ် ဒ်သိးသုထံၣ်တၢ်ဂီၤပူၤန့ၣ် အဝဲကဖျါဝဲဒၣ်ဒ်အံၤမ့ၢ်နီၤ တမ့ၢ်လၢခးလီၤတဲာ်ဒူၣ်ဖိဒီးခးလီၤတဲာ်ဒူၣ်တဘျီအံၤယိယိတမ့ၢ်ဘၣ် ကဲဝဲဒၣ်ဂာ်တကလုာ်လၢကဲ phosphorus န့ၣ် မ့ၢ်ဘၣ်နၤန့ၣ်နီၤ အဝဲကဒ်လၢကလံၤကျါ တမ့ၢ်လၢခးသုးဘၣ်သုးလၢၤဘၣ် တၢ်တခါန့ၣ် ခီပညီ မ့ၢ်ခးလံဘျီဒ်န့ၣ် ကဘၣ်ဝဲဒၣ်ဒီး ကလံၤစံၣ်ကၠီၤဝဲဒၣ် phosphorus အသဝံသ့ၣ်တဖၣ်အံၤန့ၣ်နီၤ ပှၤလၢအနၢဘၣ်နီၤ စံးတၢ်န့ၣ် ပှၤလၢအနၢဘၣ်န့ၣ် ကအိၣ်မတၤလီၤနီၤ အိၣ်ပှၤကမျၢၢ်ဖိ အိၣ်တၢ်ပီးတၢ်ကပၤ အိၣ်ဖဲလဲၣ်ဖဲလဲၣ်ကလံၤ ပှၤလၢကလံၤကၠီၤဝဲသ့ၣ်န့ၣ်မ့ၢ်နီၤ အဃိန့ၣ် တဲဝဲဒၣ်ဘၣ်ဒိဝဲဒၣ်တုၤလၢန့ၣ်ဃံ ပှၤလၢအနၢဘၣ်သ့ၣ်တဖၣ်န့ၣ်နီၤ ဃံကလီၤဘျဲး ဃံကလီၤဘှ့ၣ်ကဲန့ၣ်မ့ၢ်နီၤ နမ့ၢ်တသံတဘျီဃီန့ၣ် ကကဲထီၣ်ဝဲတၢ်ဆါအံၤန့ၣ်မ့ၢ်နီၤ ဘျီနကသးဃံ နသးတန့ၢ်ဘၣ် ဘျီဒီးဘၣ်ဒိဝဲဒၣ်ပသိၣ်ဒီးတၢ်သဝံတဖၣ်န့ၣ် နနၢဘၣ်ဒီး တၢ်ထဲနနၢလီၤမ့ၣ်အူပလုၢ်ယိယိ ပှၤဒွဲၣ်ခုး ပှၤဒွဲၣ် smoke တဘျီတဘျီ ပှၤပှၢ်မ့ၢ်အိၣ်ဒီးသမူသကိးသ့ၣ် နနၢဘၣ်နမၤတပ့ၢ်ဘၣ်နီၤ နနၢလၢတၢ်တရၢအံၤဒုး အကဘၣ်ဒိဝဲကဲဃဲလီၤ ဘၣ်ဃိန့ၣ် တၢ်တြီဝဲဒၣ်လၢတၢ်တကြၢးသူအီၤလၢတၢ်ဒုးပျီအပူၤဘၣ်နီၤ ဘၣ်မနုၤဃိလဲၣ် တမ့ၢ်ဝဲဒၣ်ကျိချံယိယိလၢပှၤကခးလီၤသး ဒီးခးဖဲန့ၣ်ဒီးဘၣ်ဖဲန့ၣ်တမ့ၢ်ဘၣ်နီၤ အဝဲသဝံသဝါသ့ၣ်တဖၣ်န့ၣ် အယူၤဝဲဝးပိၢ်စၢ်လီၤဂာ်သး nuclear နီၤ nuclear န့ၣ် နခးဖဲန့ၣ်ဘၣ်ဖဲန့ၣ်နာ်က့ တုၤလၢအသဝံကလံၤမ့ၢ်ကၠီၤလၢဘၣ်န့ၣ် ပှၤလၢအတအိၣ်ဘူးဝဲနာ်က့ မ့ၢ်နၢဘၣ်လၢခံန့ၣ် ကဲထီၣ်က့ၤဝဲဒၣ် handicap သ့ဝဲဒၣ်မ့ၢ်နီၤ ဒ်သိးပတဲန့ၣ် အဝဲအံၤလၢအလီၤပျံၤဒိၣ်မးလၢတၢ်တြီဝဲဒၣ်လၢ တၢ်တဘၣ်သူအီၤဘၣ် တဲဝဲဒၣ်လၢ သူမ့ၢ်ဂ့ၤတသူမ့ၢ်ဂ့ၤနီၤ တဲဝဲဒၣ်အံၣ်စရ့လးသူဝဲဒၣ်လၢတၢ်ဒုးပျီပူၤန့ၣ် ခဲကဲတခးလီၤသးဒီး Hezbollah လၢ Lebanon န့ၣ်လီၤ. ဒီးဒ်သိးပကနၣ်တၢ်ကစီၣ်တဲဝဲဒၣ်အသိးန့ၣ် အမ့ၢ်က့ၤနီၤ let's say ကဲအဝဲန့ၣ် ဒုၣ်ဒါအိၣ်ဖဲန့ၣ် Hezbollah အိၣ်ဖဲန့ၣ် အိၣ်ဝဲဒၣ်ဟီၣ်ကဝီၤန့ၣ် ပကလဲၤခးလီၤ. နမ့ၢ်ခးလၢအဒိ နခးဝဲဒၣ်လၢမ့ၣ်ပိၢ် နလဲၤစူၤလီၤလၢမ့ၣ်ပိၢ် နခးလၢ မျိာ်မ့ၢ်ဂ့ၤဒီး ကလီၤဘၣ်ဝဲဒၣ်ဒုၣ်ဒါခိၣ်ဖဲန့ၣ်ဒီး မ့ၢ်ဘၣ်ဒီးအဝဲသ့ၣ်ဒီးသံလီၤမ့ၢ်နီၤ. အတခါဒီးကဲဒုၣ်ဒါအိၣ်ဖဲန့ၣ် လဲၤခးဖဲန့ၣ်နာ်က့ လီၤတဲာ်ဖဲန့ၣ်နာ်က့ လၢအသဝံတရၢနီၤ ထီထီလီၤလီၤ ယူၤဝဲယူၤဝီၤဘျီဒုး လၢတမ့ၢ် Hezbollah ဘၣ်အကပိာ်ကပၤကမျၢၢ်ဖိန့ၣ်ဟီဒုး ဘျးတၢ်တၢ်လီၤမ့ၢ်နီၤ. အဃိန့ၣ် လၢအသံတနီၤန့ၣ်ဒီးသံ, လၢတသံဘၣ်ဒီးအိၣ်မ့ၢ်နၢဘၣ်တရၢဒီးကလီၤ ကအိၣ်လီၤတဲာ်ဒီးကဆိက့ဆါဘီက့ၤဖဲန့ၣ် ဘၣ်ဘၣ်ဒီးကအိၣ်ဝဲဒၣ်တဘျုးဂၤစ့ၢ်ကီးမ့ၢ်နီၤ. အဃိလဲၣ်က့ၤကွၢ်ကဒါက့ၤဝဲဒၣ်ဖဲလၢ ခံလါအတီၢ်ပူၤလၢ Epi Ferry စးထီၣ်ဒီးအံၣ်စရ့လးက့ၤခးကဒီးတၢ်ဒီး Hezbollah န့ၣ် အဃိန့ၣ် အံၣ်စရ့လးဒိၣ်ဝဲဒၣ်လၢကမၤသဘှံးဝဲဒၣ်ဒုၣ်ဒါ ဒီးကဘၣ်မၤထဲးဂံၢ်ထဲးဘိနီၤ ကဘၣ်မၤလၢအကၠီလီၤအဃိန့ၣ် ကမၤတၢ်ခဲလၢာ်လၢအမၤဝဲဒၣ်သ့, ဒီး ဒ်အံၤအဖီခိၣ်န့ၣ် ဖဲလၢတၢ်ဒုးခံလါဟဲက့ၤကဒါက့ၤလၢ Hezbollah ဒီးအံၣ်စရ့လးန့ၣ် တဲဝဲဒၣ် ပှၤ Lebanon ဖိမ့ၢ်နီၤ Lebanese န့ၣ် ဘၣ်စံၣ်ဘၣ်ဃ့ၢ်ဝဲဒၣ်ကဲထီၣ်ဒုက္ခသည်န့ၣ် တကကွဲၢ်ဘျဲၣ် ဒီးအဘၣ်ဒိဘၣ်ထံးန့ၣ် အိၣ်ဝဲဒၣ်8600ဘျဲၣ်, ဒီးအဝဲတၢ်ဒုးမ့ၢ်တဝံၤဘၣ်န့ၣ် ကအါထီၣ်တၢ်စံးလီၤမ့ၢ်ဒီး လၢအသံန့ၣ် အိၣ်ဝဲဒၣ်2700ဘျဲၣ်န့ၣ်လီၤ. အအံၤဟီဒုးဒီး တပာ်ဝဲဒၣ်ဒီး Hezbollah ဘၣ်ဒီး Hezbollah member အသုးခိၣ်ဒုးသံစ့ၢ်ကီးတဘျုး ဆံတဘျုးကယၤစ့ၢ်ကီးနီၤ. အဃိန့ၣ် နခးတၢ်ဒ်အံၤအဖီခိၣ်န့ၣ်န့ၣ် တၢ်လၢတၢ်ဒုးတၢ်ယၤန့ၣ် မုၢ်ကီးသ့ၣ်ဘၣ်ဟ့ၣ်အပှ့ၤလၢပှၤသးသမူလီၤမ့ၢ်နီၤ. ဟ့ၣ်ပှ့ၤလၢသးသမူန့ၣ် တမ့ၢ်ထဲဒုၣ်ဒါခံကပၤလၢ တဂၤတဂၤခးလိာ်သးဘၣ်အဃိန့ၣ်ဒီး တၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်လၢကမျၢၢ်ဖိလၢ ကဘၣ်ထွဲဘၣ်ဃးဝဲဒၣ်ဒီး ထံရူၢ်ကီၢ်သဲးတၢ်ဒုးတၢ်ယၤနီတမံၤဘၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်သ့ၣ်ညါဘၣ် အဝဲလၢ အံၣ်စရ့လးမၤဝဲဒၣ်အတၢ်မၤန့ၣ်လီၤ. ကဲခဲကဲပကတဲဝဲဒၣ်တစဲးဖိ ဘၣ်ဃးဒီး EU တနံၤညါအံၤန့ၣ်နီၤ EU န့ၣ် ပာ်ဖျါဝဲဒၣ်ဒ်အံၤ ဘၣ်ဃးလၢ West Bank နီၤ ပကတဲဝဲဒၣ်ဘၣ်ဃးလၢ West Bank တၢ်ဂ့ၢ်တစဲး ပတဲန့ၢ်သးဘၣ်ဖးယံာ်လံ. တၢ်လၢ West Bank န့ၣ် အိၣ်ဝဲဒၣ် Palestine အိၣ်တၢ်လီၢ်တက့ၢ်လၢတၢ်ကဆူး West Bank တဘ့ၣ်န့ၣ် သုမ့ၢ်သ့ၣ်နီၣ်က့ၤလၢအံၣ်စရ့လးကီၢ်န့ၣ်မ့ၢ်နီၤ လၢညါပနဲၣ်သးဟီၣ်ခိၣ်ဂီၤန့ၣ် ခဲအံၤဒ်တဟဲကၠီၤခိၣ်လၢၤဘၣ်. တဲဝဲဒၣ်ဒ်အံၤနီၤ ခီဖျိသးလၢအံၣ်စရ့လးန့ၣ် အဝဲသ့ၣ်သုးလီၤအသးအါထီၣ်လၢပာ်လီၤဝဲဒၣ်ပှၤအံၣ်စရ့လးဖိ ပှၤကၠူဖိ အနီၢ်ကီၢ် Palestine တၢ်လီၢ် Palestine တၢ်လီၢ်ဝဲလၢ West Bank န့ၣ် ပှၤခွဲးန့ၢ်ဝဲဒၣ် three zone မ့ၢ်ဧါ ဒ်သိးပတဲန့ၣ် ဒီးအိၣ်ယီသးဖဲန့ၣ်နီၤ အိၣ်ယီသးဝဲ zone A zone B zone C ဒီးအါသနာ်က့န့ၣ် လၢ Palestine အတၢ်လီၢ်ခီတန့ၣ် တဲဝဲဒၣ်အံၣ်စရ့လးန့ၣ် လဲၤဆှၢလီၤသးအါထီၣ် လဲၤတ့ထီၣ်တၢး လဲၤတ့ထီၣ်ဖီ လဲၤပျဲလီၤဝဲဒၣ်ပှၤလဲၤအိၣ်လဲၤဆိးလဲၤဖဲန့ၣ်မ့ၢ်နီၤ ပှၤကၠူဖိအဃိန့ၣ်နီၤ အဝဲတၢ်စဲးဟီဒ်န့ၣ် UN လၢ draw ဃာ်န့ၢ်အီၤန့ၣ် အဝဲအံၤန့ၣ် နဘၣ်အိၣ်ဖဲအံၤ Palestine အိၣ်ဖဲအံၤ ဒီးအဝဲဖျါသးဒ်သိးလၢအံၣ်စရ့လးန့ၣ် လဲၤဆှၢလီၤအသးလၢ Palestine တၢ်လီၢ် လဲၤဟံး လဲၤလူၢ်န့ၢ်ဝဲဒၣ် Palestine အတၢ်လီၢ်ကန့ၣ်မ့ၢ်န့ၣ် ဒီး UN န့ၣ် အဝဲ ပာ်လီၤဃာ်န့ၢ်ဝဲဒီးတဘၣ်လၢၤဘၣ် တၢ်သိၣ်တၢ်သီကဒီးဘၣ်ဒီးလံ ဒ်သိးပတဲန့ၣ်မ့ၢ်နီၤ. ဒီးအဃိန့ၣ်ဒီး တဲဝဲဒၣ်လၢခဲကနံၣ်အံၤ EU န့ၣ် EU န့ၣ် လၢညါကအု အမ့ၢ်သး sanction ဝဲဒၣ် အံၣ်စရ့လးအပှၤဂဲၤထံရူၢ်ကီၢ်သဲးအ leader တဂၤလၢခီပညီ in charge မ့ၢ်နီၤ ဒုးဟူးဂဲၤဝဲဒၣ်ဒီးဒုးဖျိဝဲဒၣ်တၢ်ဘျၢတၢ်သိၣ်တၢ်သီ ကဲလၢအံၣ်စရ့လးပှၤကၠူဖိကဘၣ်လဲၤဆှၢလီၤအသး ကဘၣ်လဲၤလူၢ်န့ၢ်ဝဲဒၣ် Palestine တၢ်လီၢ်ခဲန့ၣ် လၢအပူၤကွံာ်န့ၣ် အဝဲသုမ့ၢ်သ့ၣ်နီၣ်ထီၣ်က့ၤ Viktor Orban လၢအကဲဝဲဒၣ် Hungary အဝ့ၢ်ခိၣ်တဂၤန့ၣ် အဝ့ၢ်ခိၣ်လၢကီၢ်ခိၣ်တဂၤန့ၣ်မ့ၢ်နီၤ အတြီဝဲမးမးလီၤ. အဃိန့ၣ် အဝဲ EU မၤတသ့ဘၣ် ဒ်သိးဝဲဒၣ် EU နာ်က့န့ၣ် မ့ၢ်တြီထီၣ်သးတဘ့ၣ်န့ၣ် နမၤတၢ်တသ့ဘၣ်. အဃိသတးန့ၣ်ဒီး ခဲခဲအံၤဒ်န့ၣ် Viktor Orban ဒ်န့ၣ် အဒ့အီၤလံ ကီၢ်ခိၣ်ထီၣ်လၢအသီတဂၤလၢ Hungary န့ၣ် အဃိန့ၣ်ဒီး ကဲတတြီနီတမံၤအဃိန့ၣ် EU တဲဝဲဒၣ်ခဲခဲန့ၣ် leader နီၤ တပာ်ဖျါလီၤတံၢ်လီၤဆဲးဘၣ် leader လွံၢ်ဂၤညါ သၢဂၤလွံၢ်ဂၤညါ လၢအဝဲအံၣ်စရ့လးတခီပၤလၢအဝဲ sanction ဝဲဒၣ် မ့မ့ၢ် sanction န့ၣ် စံၣ်ညီၣ်ဝဲဒၣ်မ့ၢ်နီၤ လၢအဝဲသ့ၣ်န့ၣ် in charge ဘၣ်မူဘၣ်ဒါလၢလဲၤလီၤ ဝဲဒၣ်ဆူ West Bank လၢ Palestine တၢ်လီၢ်လၢတ့ထီၣ်တၢးတ့ထီၣ်ဖီဒီး မၤဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ကကန့ၣ် တခါနီၤ ဒီးဖဲဖဲန့ၣ် ယကတဲဝဲဒၣ်တစဲးဖိသမူသကိးသ့ၣ် ခဲခဲန့ၣ် အံၣ်စရ့လးန့ၣ် ဒုးဖျိဝဲဒၣ်တၢ်ဘျၢအသီတခါဒီးလံနီၤ ယမ့ၢ်တဲအံၣ်စရ့လးတၢ်ဘျၢန့ၣ် ယသ့ၣ်နီၣ်လၢ တချုးလၢအဝဲ Hamas ဒုးဒၣ် ဟဲဝဲန့ၣ်လီၤဒုးဒၣ်ဖဲ 2023 ဘၣ်န့ၣ်မ့ၢ်နီၤ Netanyahu န့ၣ် ဖဲန့ၣ်အခါန့ၣ် အဝဲဒုးအိၣ်ထီၣ်ဝဲဒၣ် အတၢ်ဘျၢတဘ့ၣ်နီၤ. အဃိန့ၣ်န့ၣ် Netanyahu န့ၣ် အကဲဝဲဒၣ်အံၣ်စရ့လးကီၢ်ခိၣ်တဂၤလၢ အမၤသးဒ်သိးကီၢ်ခိၣ် Donald Trump စ့ၢ်န့ၣ် ကွၢ်န့ၣ်စးဒးပၠးကဲ ကွၢ်န့ၣ်ထီဒါကဲ ပှၤကဲကီၢ်ခိၣ်ဒီးပှၤကဲကီၢ်ခိၣ်လီၤ ပှၤမၤပှၤတၢ်မၤဒီးပှၤမၤလီၤကဲတမံၤန့ၣ် Netanyahu နာ်က့န့ၣ် လၢအခီၣ်ထံးခါတချုးလၢ Hamas ဒုးတၢ်ဘၣ်နာ်က့န့ၣ် ထံဖိကီၢ်ဖိကမျၢၢ်တစဲးဘၣ်နီၤ ထီဒါကိးမုၢ်နံၤ စးဒးပၠးကိးမုၢ်နံၤ ဒ်သိးပတဲန့ၣ်ဒီး အဝဲန့ၣ် အအိၣ်ဒီးတၢ်မူးတၢ်ရၢ်က့ မ့ၢ် corruption မ့ၢ်မနုၤအမတၤတဘျုးခါညါ ဒီးအဝဲအီၤဒ်ဒီးအကျါတခါန့ၣ်နီၤ အဝဲအဲၣ်ဒိးဆီတလဲဝဲဒၣ်တၢ်ဘျၢခိၣ်သ့ၣ်တခါလၢ အထံအကီၢ်နီၤ ခီပညီတၢ်စိတၢ်ကမီၤန့ၣ် ကအိၣ်ပှဲၤတုၤဝဲဒၣ်ထဲလၢကီၢ်ခိၣ်စုပူၤ မ့ၢ်နီၤ. ဒ်သိးပတဲန့ၣ် တၢ်ခီဒ်န့ၣ် စံၣ်ညီၣ်ကွီၢ်ဒီး အဝဲ ခီပညီစံၣ်ညီၣ်တၢ်တသ့လၢၤဘၣ်နီၤ အဝဲဒၣ် မၤတၢ်တသ့လၢၤဘၣ် တၢ်ခဲလၢာ်ကကဝံၤဒၣ်လၢကီၢ်ခိၣ်စုပူၤအဃိန့ၣ်န့ၣ် ထံဖိကီၢ်ဖိတအဲၣ်ဘၣ် ကမျၢၢ်စးဒးပၠး ဒီးစးဒးပၠး စးဒးပၠး လၢလီၢ်ခံဒီးတၢ်ဒုးစးထီၣ်ဝဲဒၣ်လၢ Hamas အဃိန့ၣ်ဒီး အတၢ်ဂ့ၢ်န့ၣ် အိၣ်ဝဲဒၣ်ကန့ၣ်မ့ၢ် အဝဲဒၣ်စဲးမၤတၢ်ဒုး မၤတၢ်ဒုးဒီး Hamas ဒီးဒုၣ်ဒါအဃိန့ၣ်ဒီး ထံဖိကီၢ်ဖိန့ၣ် အိၣ်ဘှံးအိၣ်ဘါတၢ်ဂ့ၢ်တခါန့ၣ် ဒီးခဲကနံၣ်န့ၣ် တဲဝဲဒၣ်မၤထီၣ်ကဒီးဝဲဒၣ်တၢ်ဘျၢအသီတခါန့ၣ် တဲဝဲဒၣ်ကလဲၣ်နီၤ က့ၤကဒါက့ၤလၢ old school တၢ်ဘျၢမ့ၢ်နီၤ ဘၣ်မနုၤဃိလၢမုၢ်မဆါတနံၤညါ ပအိၣ်မူဒါလၢဆၢကတီၢ်လၢထီၣ်လၢထီန့ၣ် တၢ်ဘျၢသ့ၣ်တဖၣ်န့ၣ် တအိၣ်အါလၢၤဘၣ် တၢ်စံၣ်ညီၣ်န့ၣ် တၢ်စံၣ်ညီၣ်လီၤ. မ့ၢ်ဘၣ်မၤသံန့ၣ်မၤသံလီၤ နာ်က့တၢ်လၢတၢ်မၤသံဝဲဒၣ်သ့ဒၣ်နီၤ ပတဲဝဲဒၣ် တၢ်စံၣ်ညီၣ်သံနီၤ သ့ဒၣ်န့ၣ် အိၣ်အမျိုးမျိုးတမူကီးသ့ၣ် ဒီး လၢညါလၢပျၢၤန့ၣ် သုမ့ၢ်သ့ၣ်နီၣ်ထီၣ်က့ၤလၢပကွၢ်ဝဲဒၣ်လၢတၢ်ဂီၤမူန့ၣ် သ့ဒါတရၢန့ၣ်မ့ၢ်နီၤ မ့ၢ်မၤကမၣ်တၢ် မ့ၢ်မၤတရီတပါပိာ်မုၣ်ဧါ မ့ၢ်မၤတၢ်ကမၣ်လၢမၤသံတၢ်နီၤ betray ဝဲဒၣ် အထံအကီၢ်န့ၣ်နီၤ ခီပညီကဲတၢ်မ့ၢ်ချံအသ့ၣ်တဖၣ်န့ၣ် ပှၤဘျးလီၤလၢ ပျံၤဒီးပှၤစၢၢ်လီၤန့ၣ်န့ၣ် ပှၤလဲၤကွၢ်တကိးဒီဒူၣ်ဒီးဖိဒံဒီးဖိသၣ် ခဲကဆၢကတီၢ်ခဲအံၤတမ့ၢ်ကန့ၣ်လၢၤဘၣ်မ့ၢ်နီၤ ဖိသၣ်ကွၢ်တန့ၢ်ဘၣ်တကြၢးကွၢ်ဘၣ်နီၤ အဃိတၢ်သ့ၣ်တဖၣ်န့ၣ် တၢ်ဆၢကတီၢ်လၢညါတခဲတဒ်သိးဘၣ် သနာ်က့န့ၣ် တဲဝဲဒၣ်လၢ အံၣ်စရ့လးတဲဝဲဒၣ်လၢ ခဲကနံၣ်န့ၣ် အဝဲသ့ၣ်မၤတၢ်ဘျၢဝဲဒၣ်တၢ်ဖျိမ့ၢ်နီၤ အတၢ်ဖျိစံးဒၣ်န့ၣ် ပှၤထီဒါအိၣ် ပှၤတစဲးဘၣ်အိၣ် သနာ်က့န့ၣ် ပှၤစဲးအါန့ၣ်ဒီးပှၤတစဲးဘၣ်ဒံး အဃိန့ၣ် အတၢ်ဖျိဝဲဒၣ်န့ၣ်လီၤ ကဲမတၤဒုးတၢ်ဘျၢခိၣ်သ့ၣ်လဲၣ် တဲဝဲဒၣ်ဒ်အံၤနီၤ က့ၤကွၢ်ဒၣ်ဖဲ 2023 Hamas ဝဲန့ၣ်ဒုးလီၤတၢ်န့ၣ်နီၤ အဝဲသ့ၣ်ဖီၣ်န့ၢ်စ့ၢ်ကီးဝဲဒၣ်ဒုၣ်ဒါတစှၤဘၣ် လၢအပူၤကွံာ်န့ၣ် သမူသကိးသ့ၣ် အံၣ်စရ့လးမ့ၢ်ဖီၣ်န့ၢ်ဝဲဒၣ်ဒုၣ်ဒါ Hamas Palestine နီၤ ပှၤအၢပှၤသီန့ၣ် က့ၤဆူနၢၤလၢထၢၣ်ပူၤန့ၣ် က့ၤဆူနၢၤထၢၣ်ပူၤန့ၣ် ဘၣ်လုၢ်အီၣ်နမၤပ့ၢ်ဝဲလဲၣ် နီၤ ဒီဒူၣ်ဒီထၢလၢကထိလၢကလးနီၤ တဘျီဘျီမၤတၢ်အၢၣ်လီၤ အဝဲသ့ၣ် မ့ၢ်တဲလီၤသးဘၣ်နၤဘၣ်နၤန့ၣ် ရှဲက့ၤလီၤသးပှၤထီၣ်ဖိအမနုၤမတၤလၢပူၤကွံာ်ပတဲသးအိၣ်မ့ၢ်နီၤ လၢအဝဲဒၣ်အဝဲသ့ၣ်မ့ၢ်မၤ ceasefire ဘျီဘျီန့ၣ် Palestine ဃ့မနုၤလဲၣ် Hezbollah ဃ့ အဝဲဒၣ်အံၣ်စရ့လးဃ့တၢ်မနုၤလဲၣ်နီၤ အံၣ်စရ့လးပျဲလီၤက့ၤပှၤထီၣ်ဖိနီၤ လၢ Palestine လၢဖီၣ်န့ၢ်ဝဲဒၣ်သ့ၣ်တဖၣ် ခဲခဲန့ၣ် တမၤဝဲဒၣ်အပိၢ်စၢ်ကဲန့ၣ်လၢၤဘၣ်နီၤ တမၤဝဲပိၢ်စၢ်ကဲန့ၣ်ဘၣ်အဃိန့ၣ် လုၢ်အီၣ်လဲၤလူၤလုၢ်ကဲဘၣ်နီၤ အိၣ်လၢကထိလၢကလးလၢထီၣ်ပူၤန့ၣ် အဝဲဟီဒုးလၢပမ့ၢ်ကွၢ်လၢ international မုၢ်မဆါတနံၤညါအံၤလၢ UN မ့ၢ်ဂ့ၤ international law န့ၣ် တၢ်စံၣ်ညီၣ်ဝဲဒၣ်န့ၣ် အိၣ်ဝဲဒၣ်ကဲန့ၣ် နဖီၣ်န့ၢ်သုးမ့ၢ်ဂ့ၤ နဖီၣ်န့ၢ်မတၤဒုမ့ၢ်ဂ့ၤန့ၣ် တၢ်တဘၣ်မၤသံအီၤဘၣ်နီၤ ဆၢကတီၢ်မ့ၢ်ဘၣ်လၢနမ့ၢ်တဲလိာ်သး မ့ၢ်ဘၣ်က့ၤဆှၢက့ၤဆှၢက့ၤ ကန့ၣ်မ့ၢ်နီၤ မ့ၢ်ဘၣ်ပာ်လၢထီၣ်ပူၤဒီးပာ်လၢထီၣ်ပူၤ မ့ၢ်နံၣ် 10 20 ကန့ၣ်မ့ၢ်နီၤ အကန့ၣ်မ့ၢ်န့ၣ် အတအိၣ်ကကြီလၢၤဘၣ် သနာ်က့န့ၣ် ခဲကဲန့ၣ် အံၣ်စရ့လးတဲဝဲဒၣ်လၢ မ့ၢ်ဖီၣ်န့ၢ်ဝဲဒၣ်ဒုၣ်ဒါ မ့ၢ်ဖီၣ်န့ၢ်ဝဲဒၣ်ပှၤတဂၤဂၤ ပှၤမၤတၢ်ကမၣ်ဖိနီၤ ပှၤမၤတၢ်ဖိန့ၣ် တမ့ၢ်ထဲဒုၣ်ဒါဘၣ် သမူအီၤသ့ၣ်လၢအကစၢ်ထံဖိကီၢ်ဖိဒၣ်လဲာ်န့ၣ် ပှၤကၠူဖိမ့ၢ်ဂ့ၤ ပှၤအံၣ်စရ့လးမ့ၢ်ဂ့ၤ မ့ၢ် betray နီၤ မ့ၢ်ယီၤကဒါဘီတဂၤဒီး မ့ၢ် ခီပညီ တၢ်လၢတၢ်ယီၤကဒါဘီမ့ၢ်န့ၣ် အကဲဒ်သိးလၢဟဲက့ၤမၤသံက့ၤနထံနကီၢ် နပှၤကလုာ်လီၤ. အဃိသတးန့ၣ်ဒီး အဝဲတၢ်ကဘျးလီၤဝဲဒၣ်ကိးမ့ၢ်နီၤ တၢ်ကဘျးလီၤဝဲဒၣ် သေဒဏ် နီၤ သေဒဏ် စံးတၢ်န့ၣ် မ့ၢ်ကဘျးကိးကခးသံဧါ ဒီးတမ့ၢ်ဘျးခူသူၣ်ဘျးခူလံၤမ့ၢ် ကဘျးဝဲဒၣ်လၢတၢ်မဲာ်ညါပျီပျီလီၤ. ဒီးပတဲန့ၣ် ဟဲက့ၤကဒါက့ၤဒ်သိးလၢညါန့ၣ် ဒီးတမ့ၢ်ဘျးခူသူၣ်ဘျးခူလံၤဘၣ် ကဘျးဒီးပှၤလၢမ့ၢ်အဲၣ်ဒိးကွၢ်န့ၣ် ကွၢ်သ့ကဲန့ၣ်မ့ၢ်မ့ၢ်နီၤ အဝဲအံၤ ဒီးလၢ အဝဲအံၣ်စရ့လးမၤဝဲဒၣ်ဒ်န့ၣ်ဒီး နမ့ၢ်မၤဒ်န့ၣ်ဘၣ်ဒီး ပှၤလၢအပျံၤတၢ်သ့တကျါဒီးကွၢ်ဝဲဒၣ်ဒီးကပျံၤတၢ်မ့ၢ်နီၤ ဒီးပှၤလၢအထံၣ်ဝဲလၢအဟဲကွၢ်နီၤ သုမၤဝဲဒ် သုမ့ၢ် betray ဝဲဒၣ်သုထံကီၢ်သုပှၤကလုာ်ဒ်န့ၣ် သုကဘၣ်ကဲကဲလီၤမ့ၢ်နီၤ ဒီးအဝဲဒုၣ်ဒါနာ်က့န့ၣ် မ့ၢ်ထံၣ်မ့ၢ်တၢ်ကမၣ်လၢ မ့ၢ်မၤကမၣ်တၢ်ကမၣ်လၢအဃၢမ့ၢ်နီၤ မ့မ့ၢ်လၢအီၣ်ဟုၣ်အီၣ်ဘျၣ်သ့ၣ်တဖၣ်ဒီး ပတီၢ်ထဲန့ၣ်ညါတတုၤဘၣ် ပတဲလၢတၢ်ကမၣ်အဃၢလၢကဲဝဲဒၣ် crime ဖဲမနုၤဒ်သိး မ့ၢ်မၤတရီတပါဖိသၣ် မၤတရီတပါပိာ်မုၣ်ဧါနီၤ မ့ၢ် မၤသံက့ၤ ပှၤကလုာ်ဧါ ကဲတၢ်မဲာ်ချံဧါ တၢ်သ့ၣ်တဖၣ်န့ၣ်မ့ၢ်နီၤ ဒီးဒုၣ်ဒါတၢ်ဟူးတၢ်ဂဲၤသ့ၣ်တဖၣ်န့ၣ်န့ၣ် အဝဲတၢ်ကဘျးလီၤဝဲဒၣ်အကိး ကကန့ၣ်လီၤ တၢ်ကဟ့ၣ်အီၤလၢ သေဒဏ် ဒီးပှၤလၢခီပညီ ပျီပျီရှဲရှဲလၢ ပှၤကမျၢၢ်မ့ၢ်အဲၣ်ဒိးထံၣ်ကွၢ်ဝဲဒၣ်န့ၣ် ကွၢ်ဝဲဒၣ်သ့လၢတမၤခူသူၣ်မၤခူလံၤဘၣ် ဒီးထံကီၢ်တနီၤနီၤန့ၣ် သမူသကိးသ့ၣ် အဝဲသ့ၣ်ဟ့ၣ်ဝဲဒၣ် သေဒဏ် န့ၣ် အိၣ်ဒံး သေဒဏ် န့ၣ် တအိၣ်ဝဲဒၣ်လၢထံကီၢ်ကိးဘ့ၣ်ဒဲးဘၣ် သနာ်က့တနီၤအိၣ်ဒံး အမဲရကၤန့ၣ်အိၣ်လီၤ Canada ဒီး I'm not sure နီၤ ဘၣ်မနုၤဃိလဲၣ် ယတလူၤကွၢ်ဝဲဒၣ် Canada အ politics ဘၣ်မနုၤယတဲ Canada တၢ်ဂ့ၢ်တၢ်ကျိၤန့ၣ် ဆိဘိတဒၣ် ဘၣ်မနုၤ Canada peace မ့ၢ်နီၤ Canada န့ၣ် အကဲဝဲဒၣ် peace country လီၤ. တၢ်မ့ၢ်သးတၢ်ဘၣ်ဂ့ၤဂူဒီးအိၣ်ဒ်သိးလၢကလုာ်ဒူၣ်အမ့ၢ်မနုၤမတၤဒီးထံရူၢ်ကီၢ်သဲးအိၣ်မ့ၢ်နီၤ သနာ်က့လၢအဝဲဒၣ် ကဘၣ်ထွဲဘၣ်ဃးဝဲဒၣ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤတၢ်မၤသံမၤဝီ ဒ်မုၢ်မုၢ်လၢပကတဲလိာ်သးလၢအလီၤစိၣ်မုာ်သးတအိၣ်ဘၣ်နီၤ အိၣ်ဒၣ်လၢ ကဒဲကဒဲ party ဖုဖုကဲန့ၣ် အိၣ်ဒီးလၢ ကလုာ်ဒူၣ်ဝဲလၢဟဲဝဲနုာ်လီၤ တၢ်ဖ့ၣ်ဆၢမနုၤ အိၣ်ဒၣ်တစဲးတမှဲးကဲလီၤမ့ၢ်နီၤ မ့တမ့ၢ်တစဲးတမှဲးဝဲဒၣ်လၢ globally အပတီၢ်န့ၣ် ပှၤတစဲးဝင်စားဘၣ်ကဲန့ၣ်မ့ၢ်နီၤ ပပီၢ်ဟဲတဲဝဲဒၣ် Canada တၢ်ဂ့ၢ်တၢ်ကျိၤအါဘၣ် ပတဲခဲန့ၣ် ပတဲလၢပှၤစဲးဝင်စားလၢဟီၣ်ခိၣ်ချၢဒီဖျၢၣ်ပှၤလူၤဝဲဒၣ်ပှၤ follow ဝဲဒၣ်မ့ၢ်နီၤ ဒီးဒ်သိးခဲခဲအံၤန့ၣ် အဝဲ ထံကီၢ်တနီၤနီၤလၢအဝဲသ့ၣ်ဟ့ၣ်ဝဲဒၣ်တၢ်စံၣ်ညီၣ်သံန့ၣ်နီၤ အဝဲသ့ၣ်ဆဲးသံဝဲဒၣ်နီၤ ဆဲးသံဝဲဒၣ်လၢကသံၣ်န့ၣ် ဘံတံၢ်ဝဲဒၣ်ကကနၤနၤလီၤ ဆဲးကသံၣ် နာ်က့မၤဝဲဒၣ်လၢအလီၢ် မၤဝဲဒၣ်လၢအရူတၢ်ဝဲ လၢပှၤတထံၣ်နီတဂၤဘၣ် အိၣ်ဒၣ်လၢပှၤဘၣ်မူဘၣ်ဒါတဂၤခံဂၤဒီး ပှၤဆဲးသံဝဲသ့ၣ် ပှၤဆဲးသံအီၤဒီးသံဝဲဒၣ်ကယီကယီ ဒီးတတူၢ်ဘၣ်ဝဲဘၣ် တတူၢ်ဘၣ်န့ၣ် မံဘံၣ်လီၤမဲာ်ဒီးသံလီၤ ဆဲးတမံၤမ့ၢ်နီၤ နမၤလၢပှၤဘျၢလီၤတကိးနလီၤစဲး ကလိၣ်လိၣ်နကတၢၢ်န့ၣ် နပျံၤကလ့ၣ် နကဂဲၤပျုၢ်စုဂဲၤပျုၢ်ခီၣ်ဂဲၤပျုၢ်ဘျုးဖၠၣ်မ့ၢ်နီၤ ဒီးလၢတၢ်ပျီပယၤလၢပှၤကထံၣ်နၤ အဃိန့ၣ် တၢ်လၢ သေဒဏ် လၢထံကီၢ်တဘ့ၣ်ဘ့ၣ်ခဲအံၤန့ၣ် အိၣ်ဒံးတနီၤဒံး သနာ်က့န့ၣ် လၢအလီၤဆီလိာ်သး သနာ်က့လၢအံၣ်စရ့လးခဲအံၤန့ၣ် ကမၤဝဲဒၣ်အပိၢ်စါကဲန့ၣ်န့ၣ်လီၤ. ဒီးအတၢ်ဖျိမ့ၢ်နီၤ တဲဝဲဒၣ်လၢ ပှၤအါဂၤအါတက့ၢ်ဘၣ်သးဝဲဒၣ်န့ၣ်လီၤ. ကဲမ့ၢ်တဲဒ်အီၤန့ၣ် UN န့ၣ် ဘၣ်သးဘၣ်သးဘၣ် ဘၣ်မနုၤလဲၣ် မ့ၢ်က့ၤကွၢ်ဒီးန့ၣ် မနုၤအသိၣ်သီ မနုၤသိၣ်သီ တဘၣ်ဘၣ် ဘၣ်ဆၣ်သနာ်က့ဒီးလၢအံၣ်စရ့လးန့ၣ် အကစၢ်ဒၣ်ဝဲ ထံၣ်ဝဲဒၣ်ဒ်န့ၣ် ကြၢးမၤဝဲဒၣ်ဒ်န့ၣ် အကစၢ်ထံကီၢ်အသနူတၢ်ဘျီဒၣ်ဝဲန့ၣ်ဒီး တ့ထီၣ်ဝဲဒၣ်ဒီးဒုးဖျိဝဲဒၣ်ဒီးကသူဝဲဒၣ်လၢဆူမဲာ်ညါန့ၣ်လီၤ. အဃိသတးန့ၣ် ဒီးသမူသကိးသ့ၣ် အဝဲအံၤလၢပထံၣ်ဘၣ်ဝဲဒၣ် တၢ်မၤအသး ဒီးပတဲဘၣ်န့ၣ်လီၤသးန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲး လၢဒိကနၣ်ဝဲဒၣ်တၢ်ကစီၣ်တဘိအံၤန့ၣ်လီၤ. တၢ်ဘျုးလီၤ.